ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး လၢတနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂုာ်တမူတကိး မုၢ်ဂၢ်ဖါတံၢ်နီၤ ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်နီၤ, ဒီးတၢ်တဲဖိတဖျၢၣ်န့ၣ်နီၤ ယုၢ်ဝဲဒၣ်မံၤလၢ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဖးအီသ့ၣ်နီၤ, ဒီးအပၢ်န့ၣ် သထ့ဖုပှၢ်နီၤ, ကၠီၤကၢၣ်ဒိၣ်ဖးအီသ့ၣ်နီၤ, ဒီးအပၢ်သထ့ဖုပှၢ်နီၤ, ဒီးမ့ၢ်တၢ်တဲဖိတဖျၢၣ်အံၤဒုး အဂ့ၢ်အကျိၤဒုးကမၤသးကၢ်လဲၣ်ကၢ်လီၤနီၤ ပှၤပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤနီၤ တမူတကိးမုၢ်ဂၢ်ဖါတံၢ် ဖံဖံဖုဖုလၢနီၤ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ် ပဆိကမိၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်. ပကလဲၤညီလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဖးအီသ့ၣ် ဒီးအပၢ်သထ့ဖုပှၢ်အံၤဒုးနီၤ အဂ့ၢ်အကျိၤလီၤ. ပှၤနီၤ တၢ်တဲဒၣ်လၢခံလၢပျၢၤန့ၣ်တဘျီနီၤ, သဝီဒုးအိၣ်ဝဲဒၣ်တဖျၢၣ်, သဝီတဖျၢၣ်န့ၣ်နီၤ ကဲဒၣ်သဝီဖးဒိၣ်တဖျၢၣ်ညါ, ပှၤဟံၣ်ခိၣ်ပှၤဃီခိၣ်ဒုးအိၣ်ညီဒီဒူၣ်ဒီထၢလီၤနီၤ. ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီး သထ့ဖးဒိၣ်တဂၤယဲနီၤ, သထ့ဖးဒိၣ်တဂၤန့ၣ် အိၣ်ဝဲဒၣ်ဖဲဒူပူၤသဝီပူၤန့ၣ်နီၤ, တၢ်အိၣ်တၢ်ယၢၤနီၤ, တၢ်အိၣ်တၢ်ယၢၤကတၢၢ်လီၤနီၤ. ဖဲလၢနတဲသထ့ဖုပှၢ်တဂၤန့ၣ်ဒုးနီၤ အိၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိဒီးဒီဒူၣ်ဒီထၢလီၤနီၤ. ဖဲနတဲအဒၢးအလီၢ်နီၤ အဒၢးကရၢၢ်ပူၤန့ၣ်နီၤ ပျဲၢ်ဖိဘီၣ်ဖိဒီးဘၣ်အိၣ်ခိးန့ၢ်အီၤနတဲဝးဝးလီၤ. ဒ်သိးလၢနတဲသထ့ဖုပှၢ်တဂၤန့ၣ်နီၤ အမါဟီဒုးတအိၣ်လၢၤဘၣ်, အမါဒုးပာ်တ့ၢ်န့ၢ်ဝဲဒၣ်ဒီးအဖိန့ၣ်တဂၤနီၤ. အမါန့ၣ်နီၤ သုသဒၣ်ကွံာ်အီၤလၢနတဲအဖိနီၢ်ဆံးဒံးလံ အဖိခွါဖိဒီးန့ၣ်နီၤ ဖဲန့ၣ်ဆၢကတီၢ်ဒီးကန့ၢ်ဝဲဒၣ်ဖဲနတဲ 4 နံၣ်ဧါ 5 နံၣ်ဧါန့ၣ်, န့ၢ်ဝဲဒၣ်ဖဲ 4 နံၣ် 5 နံၣ်န့ၣ် ဒ်သိးလၢနတဲသထ့ဖုပှၢ်န့ၣ်ဒုးနီၤ ကဲဝဲဒၣ်ပှၤကျိအိၣ်ပှၤစ့အိၣ်န့ၣ်ဒုးနီၤ အဖိန့ၣ်တလိၣ်ကွၢ်ဝဲဒၣ်ဘၣ်. မၢဝဲဒၣ်အပျဲၢ်ဖိဘီၣ်ဖိန့ၣ်ကွၢ်န့ၢ်အီၤန့ၣ် ဒီးအကစၢ်ဒုးနီတချုးတဒါယံၣ်ဘၣ် ဒ်သိးလၢနတဲသထ့ဖုပှၢ်န့ၣ် ကစၢ်န့ၣ်နီၤ ဘၣ်ဟးကွၢ်ဝဲတၢ်လီၢ်တၢ်ကျဲနီၤ, ဘၣ်ဟးကွၢ်ဝဲလၢအပျဲၢ်ဖိဘီၣ်ဖိနီၤ ဖံးတၢ်မၤတၢ်န့ၣ် ပှၤကညီလၢအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်နီၤ အဝဲလဲၤဖံးလဲၤမၤတၢ်လၢနတဲသထ့ဖုပှၢ်တဂၤန့ၣ်ဒုး အအိၣ်န့ၣ်လီၤနီၤ. ဒ်သိးလၢနတဲသထ့ဖုပှၢ်တဂၤန့ၣ်နီၤ မ့ၢ်ပှၤကညီတဂၤလၢအသူၣ်ဂ့ၤသးဝါယံၣ်လီၤ. မ့ၢ်ပှၤကညီလၢသူၣ်ဂ့ၤသးဝါဒီးနီၤ ပှၤကညီလၢအီဖှီၣ်အီနးသ့ၣ်တဖၣ်န့ၣ်ဒုး ပှၤကညီလၢအီၣ်တအိၣ်အီတအိၣ်ဘၣ်သ့ၣ်တဖၣ်န့ၣ် အဝဲလဲၤတိစၢၤမၤစၢၤဝဲဒၣ်နီၤ, အဝဲလဲၤဟ့ၣ်ဝဲဒၣ်တၢ်မၤစၢၤဒီးလဲၤဟ့ၣ်မၤဘူၣ်ဝဲဒၣ်လီၤနီၤ. ဒ်သိးလၢသထ့ဖုပှၢ်န့ၣ် မ့ၢ်ပှၤလၢသးဂ့ၤလီၤ. ကစၢ်ဆိကမိၣ်ဒၣ်နီၤ ယအိၣ်လၢဒူလၢၢ်ခိၣ်နီၤ ယဟးမၤဘူၣ်ဒီးယမၤဂ့ၤမၤဝါဒၣ်တမီၣ်န့ၣ်ဒုးနီၤ ယဆိကမိၣ်ဒုးနီၤ ယၤဒုးတုၤလၢယသးမ့ၢ်ပှၢ်နီၤ ယသးသမူမ့ၢ်ဟးထီၣ်ဒုးနီၤ ယဆိကမိၣ်ယမ့ၢ်က့ၤလၢပျုၤကီၢ်တပၤန့ၣ်ဒုးနီၤ ယက့ၤထီၣ်ဘၣ်လၢမူခိၣ်ဒီဘီမုၢ်ဒၣ်ဟီနီၤ. ကစၢ်ဒုးဆိကမိၣ်ပာ်ဝဲဒၣ်ယၤန့ၣ် ဖဲလၢဝဲအိၣ်မူဆၢကတီၢ်န့ၣ် ဝဲဟးမၤဘူၣ်ဟးမၤဘါတၢ်တပှၢ်လီၤ. ဒ်သိးလၢအဖိန့ၣ်နီၤ ကွၢ်ဝဲဒၣ်တချုးအသ့ၣ်မၢဝဲဒၣ်အပျဲၢ်ဖိဘီၣ်ဖိန့ၣ်ကွၢ်န့ၢ်အီၤ. ဖဲန့ၣ်ဆၢကတီၢ်န့ၣ်နီၤ အပျဲၢ်ဖိဘီၣ်ဖိန့ၣ်ကွၢ်န့ၢ်ဝဲဒၣ်အဖိန့ၣ်နီၤ နတဲတနံၣ်ဘၣ်တနံၣ်နီၤ နတဲတနံၣ်ဘၣ်တနံၣ် အနံၣ်အလါဝဲန့ၣ် အဖိခွါဖိတဂၤန့ၣ် ကန့ၢ်ညါလၢနတဲ 11 နံၣ်ဧါ 12 နံၣ်ဧါလံ နီၤ တုၤလၢအဖိခွါဖိန့ၣ် တၢ်န့ၢ်ညီ 11 နံၣ်ဧါ 12 နံၣ်ဧါန့ၣ်နီၤ အပၢ်တဲအီၤ အအံၤနီၤ ဖိသဒါဧၢ, နၤဒုးတဲဝဲနကဘၣ်ထီၣ်ကၠိနီၤ ပၢ်ဒုးကဆှၢနၤလၢကၠိလၢကီၢ်အံၤ. ပှၤဒ်သိးလၢအဖိခွါဖိတဂၤန့ၣ်နီၤ မ့ၢ်ပှၤတဂၤလၢနီၤ ဖံးတမုာ်မၤတမုာ်ဘၣ်နီၤ အပၢ်တဲအီၤန့ၣ် ဝဲတဲဆၢဒၣ်ပၢ်န့ၣ် အါ ပၢ်တဲဝဲထီၣ်ကၠိမုာ်ဝဲလဲၣ် တဲဝဲ ယကအိၣ်ကၢ်လီၤတဲဝဲ. အ့ ဒီးဖိခွါဧၢ နမၤယါဒုးသ့ဝဲလဲၣ်နၤ ပၢ်တဲ. အါ ပၢ် ယတဲနၤဝံၤလံဒီးကၠိကီၢ်ဒုးနီၤ ယထီၣ်တမုာ်ဘၣ်နီၤ. ဘၣ်လဲၣ်နီၤ နကဲပှၤကညီတဂၤလၢတၢ်အိၣ်တၢ်ယၢၤလံနီၤ ကျိၣ်ဖိစ့ဖိမးန့ၣ် နအီၣ်မးတလၢာ်ဘၣ်နီၤ ဝဲတဲဒၣ်ပၢ်န့ၣ်. ယၤဒုးနီၤ ယမ့ၢ်တထီၣ်ကၠိဘၣ်သ့ၣ်ဒုးနီၤ ယအီၣ်သ့ယအိၣ်သ့လီၤမုၢ်နီၤ. အပၢ်တဲအီၤတမ့ၢ်ဘၣ်နီၤ ပၢ်ဒုးနီၤ တမ့ၢ်လၢကအိၣ်ဒီးနၤလီၤစိၤဘၣ်နီၤ ဖိသဒါဧၢ. ပၢ်ဒုးနီၤ တုၤလၢပၢ်သးမ့ၢ်ပှၢ်နီၤ ပၢ်မ့ၢ်သံဝဲန့ၣ်နီၤ နကဘၣ်ဟံးထီၣ်က့ၤနီၤ တၢ်ဖံးတၢ်မၤလၢဘၣ်ဃးလၢပၢ်လီၢ် ဒီးနကဘၣ်သ့ဒၣ်လံၤဒၣ်လဲၣ်ဒုးနီၤ နကဘၣ်သ့ညီ ကဲဒၣ်တဲဝဲတစဲးတမှဲးဖိယဲဒီး နမ့ၢ်တသ့ဘၣ်ဒုးနီၤ ခဲကိးဒုးတပ့ၢ်ဘၣ်. အတလိၣ်ဘၣ်ပၢ်တဲဝဲ သးတထီၣ်ဘၣ်နီၤ သးကအိၣ်ယါလီၤ. အပၢ်မၢအီၤဒုးတန့ၢ်ဘၣ်နီၤ အဖိခွါဖိတဂၤ မ့ၢ်ပှၤတဂၤလၢအနာ်က့ၢ်မးနီၤ နာ်က့ၢ်ယနီၤ ဝဲကၢၣ်ပယၤယဲနီၤ အပၢ်ဒုးမၤဘၣ်အၢ ဒီးဖိဒီးအိၣ်တဂၤနီၤ ဝဲလူၤဘၣ်ဝဲဒၣ်သးယဲနီၤ တထံၣ်ညါန့ၣ်နီၤ အဖိခွါတဂၤန့ၣ် တၢ်ဒိၣ်ထီၣ်ညီ နတဲ အနံၣ်အလါဒီးတၢ်ဖိသၣ်ခွါထီၣ်လံ. တုၤလၢတၢ်ဖိသၣ်ခွါထီၣ်တဘျီညါန့ၣ်နီၤ ထီၣ်ကၠိထီၣ်ကီၢ်တမုာ်ဘၣ် ဟးအူလဲၤအူလဲၤဝဲဒၣ်လၢနတဲလၢသဝီပူၤမ့ၢ်ဂ့ၤနီၤ လၢနတဲတမူကျါတကိးကျါမ့ၢ်ဂ့ၤဒီး ဝဲဟးဝဲဒၣ်ယါန့ၣ်ကိးမုၢ်နံၤနီၤ ကိးမုၢ်နံၤ, ပှၤနီၤ အပၢ်တဲတၢ်ဒုးနီၤ, ပၢ်တဲတၢ်န့ၣ် အဝဲတကနၣ်ပၢ်ကလုၢ်ဘၣ်နီၤ, အဝဲဟးဝဲဒၣ်ဖဲန့ၣ်န့ၣ်ဒုးနီၤ, လီၤမၢ်ဝဲလၢနတဲတနွံဧါတနွံဘျဲၣ်ယဲ လီၤမၢ်လၢနတဲတနွံတနွံဘျဲၣ်တဘျီညါန့ၣ်နီၤ, ဝဲတဟးက့ၤလၢဟံၣ် ဝဲတဟးက့ၤလၢဃီဘၣ်နီၤ, ပှၤတထံၣ်ညါန့ၣ်ဒီး အပၢ်သထ့ဖုပှၢ်န့ၣ်နီၤ ဘၣ်ကိၢ်ဘၣ်ဂီၤဒၣ်လၢအဂီၢ်ယဲ, တဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ တဲဝဲပျဲၢ်ဖိဘီၣ်ဖိ, ဒီးတမ့ၢ်ဘၣ်အံၤနီၤ နလဲၤဃုန့ၢ်ယၤလၢယဖိခွါတၢ်ဒ်ဒီး, ဟးတၢ်ဒီးလီၤမၢ်န့ၣ်လၢဒီဒီနွံလံဒီး တထံၣ်ဟးက့ၤဟံၣ် ဟးက့ၤဃီနီတဘျီနီၤ, ပှၤဒ်သိးလၢ အပၢ်ပျဲၢ်ဖိဘီၣ်ဖိန့ၣ် နမၤတဘၣ်ဘၣ်, အပၢ်ပျဲၢ်ဖိဘီၣ်ဖိန့ၣ် မၤတဘၣ်တဘျီညါန့ၣ်ဒီး အဝဲဟူးဒီးဒီး အဝဲဘၣ်ဟးဃုဝဲဒၣ်န့ၣ်, အဝဲဟးဃုဟးဃုနီၤ ပှၤအံၤနီၤ ပျဲၢ်ဖိဘီၣ်ဖိဒီး ဟးကးဝဲဒၣ်ဖဲဒူပူၤတဝီပူၤဒီးနီၤ, ပှၤတဲအီၤလၢနီၤ ပှၤတထံၣ်ဘၣ်နီၤ, ဘၣ်ဃးလၢသထ့ဖုပှၢ်ဖိခွါနတဲကၠီၤကၢၣ်ဒိၣ်နတထံၣ်ဘၣ်, ဘၣ်ဃးလၢနတဲအဖိခွါန့ၣ်နီၤ မ့ၢ်အိၣ်လၢဟံၣ်လၢဃီဒုးဝဲန့ၣ်ဒုး ဖံးတၢ်မၤတၢ်ဒုးတမုာ်ဘၣ်နီၤ, အိၣ်ဒၣ်ကၢၣ်သံအိၣ်မံနီၤ အီၣ်အီၣ်ဝီဒုးကဲမံနီၤနီၤ, ပှၤတထံၣ်ညါန့ၣ်ဝဲန့ၣ် အပၢ်ပျဲၢ်န့ၣ် ဟးဃုဟးဃုဝဲန့ၣ် အဝဲထံၣ်ဝဲဒၣ်နီၤ အိၣ်ဒီးဒၣ်လၢနတဲတဝီလၢအဂၤတဖျၢၣ်န့ၣ်, အိၣ်ဒၣ်လၢတဝီလၢအဂၤတဖျၢၣ်န့ၣ် နတဲကၠီၤကၢၣ်ဒိၣ်နီၤ ဆ့ၣ်နီၤဘိလီၤဃဲ ပှၤတုၤလၢဆ့ၣ်နီၤဘိလီၤဃဲ ဃဲဃဲတဘျီညါန့ၣ်ဝဲန့ၣ် ပှၤ အပၢ်ပျဲၢ်န့ၣ် တၢ်လဲၤဃီၤလၢနတဲခီၣ်ထံးန့ၣ် တၢ်တဲအီၤ, ပှၤဖိဒိၣ်ခွါဧၢ ခါကန့ၣ်ဒုး နပၢ်မၢနက့ၤလံ, နဟးတၢ်ဒီးလီၤမၢ်ဒီဒီဒီနွံလံတဲဝဲ, လၢန့ၣ်န့ၣ် နပၢ်နီၤသူၣ်ကိၢ်သးဂီၤတၢ်လၢနဂီၢ်, ခါကန့ၣ်ဒုး နပၢ်ဒုးမၢဖဲဃုနၤ ဒီးမၢနက့ၤလံ, ပှၤတထံၣ်ညါဝဲန့ၣ် ကၠီၤကၢၣ်ဒိၣ်နီၤ မၤတသ့မၤတဘၣ်အၢတဲဝဲ, သးက့ၤဒၣ်ဝဲနီၤ တလိၣ်ဘၣ် က့ၤပာ်စၢၤသုန့ၣ်တဲဝဲ, ပှၤတထံၣ်ညါန့ၣ် ဟၢ တဲဝဲ နမ့ၢ်မၤယါဒုးနီၤ ပကဘၣ်ဟဲကိးနၤ ခံဝီသၢဝီဒုးတမုာ်ဘၣ်ဖိဒိၣ်တဲဝဲ, ခါကန့ၣ်က့ၤတခီနီၤ, တထံၣ်ညါဝဲတဲဝဲဒၣ်တမူတကိးန့ၣ် ကဲ အဒုးတဲဝဲ ပက့ၤလီၤနီၤ တဲဝဲ, ခွါသ့ၣ်နီၤ တထံၣ်ညါန့ၣ်ဒီး ဝဲဟူးဒီးဝဲဟးက့ၤပၠးဒၣ်အပၢ်ပျဲၢ်ဘီၣ်ခံန့ၣ်, အဝဲဟးက့ၤဟးက့ၤဟးက့ၤတုၤလၢဒၢးန့ၣ်နီၤ, ဟးက့ၤတုၤလၢဒၢးအီၤန့ၣ် အပၢ်န့ၣ်ကိးဃီၤလၢအခီၣ်ထံးန့ၣ် ပှၤဖိခွါဒီးနဟးတၢ်ဒီးနတကွၢ်မုာ်ကွၢ်လီၤ, နဟးဒီးနဟးမံတ့ၢ်ဘူၣ်လၢညါလၢပှၤဟံၣ်လၢပှၤဃီဒီးလီၤမၢ်ညီဒီဒီဒီနွံညါတဲဝဲ, ဒီးနဒၣ်တဂၤဒီး ပကဆၢနၤလၢကၠိလၢကီၢ်ဒီး တဲဝဲနထီၣ်ကၠိထီၣ်ကီၢ်ဒီး တမုာ်အိၣ်ဒီးနဟးတိၢ်ပျိနဟးအူဘျဲၣ် နဟးယံာ်ယံာ်ဒ်နမံထီၣ်သၣ်ကတုၤဖိခွါဧၢတဲဝဲ, အပၢ်နဆိကမိၣ်ယၤအံၤလၢဖိသၣ်လၢခါကန့ၣ် ယဒိၣ်တုာ်ယခိၣ်ပှဲၤလံ, ဘၣ်ဃးလၢနီၤ တၢ်ဂ့ၤဒီးတၢ်အၢန့ၣ်ဒုး ယကျၢၤလံတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, ပှၤအပၢ်တဲဒၣ်န့ၣ်နီၤ အဝဲတကနၣ်အပၢ်ကလုၢ်ဘၣ် ဘၣ်ဃးလၢနတဲကၠီၤကၢၣ်ဒိၣ်ဖးအီသ့န့ၣ်, တထံၣ်ညါန့ၣ်နီၤ အဝဲက့ၤ အိၣ်ဒၣ်လၢအကစၢ်လီၢ်န့ၣ် ကအိၣ်ဝဲဒၣ်ဃဲနီၤ, အိၣ်ဒီးဝဲဒၣ်ဖဲန့ၣ်န့ၣ် နတဲအတယံာ်အတမီၢ်န့ၣ်နီၤ, ပှၤနတဲကၠီၤကၢၣ်ဒိၣ်နတဲဖးအီသ့န့ၣ်နီၤ, ဝဲဟဲထီၣ်ဒီးလၢအပၢ်အိၣ်ဒီးလံနီၤ ပှၤတဲဝဲပၢ်, ခါကန့ၣ်ဒုးတဲဝဲ နကဘၣ်ဟ့ၣ်ယၤကျိၣ် နကဘၣ်ဟ့ၣ်ယၤစ့ယၤဒီး ဒီးယကဘၣ်ဟး ယကဘၣ်က့ၤဒုးအိၣ်ဒံး ဒီးပၢ်ကၢ်ဒီးနကလဲၤဒီးဖဲလဲၣ်နၤန့ၣ်, အါပၢ် နတဘၣ်လိၣ်စးဘၣ် ယၤန့ၣ်ယဟးဘၣ်ဒီဒူၣ်နီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ဟဲကၠီၤလၢစ့အီၤနီၤ ပှၤမ့မ့ၢ်လၢအပၢ်န့ၣ်သ့ၣ်မုၢ်ဝဲန့ၣ်, လၢအဖိဃ့ဒုးဟ့ၣ်လီၤလီၤနီၤ လၢအဖိဃ့ဒုးဟ့ၣ်လီၤလီၤ, ဝဲတလူၤဃုသ့ၣ်ညါအဖိလၢ နတဲအဖိဂ့ၢ်ကျိၤဘၣ်နီၤ အဖိနီၤန့ၣ် လၢန့ၣ်ဟီဒီးနဟးအီသ့ဒီးတမူတကိးနီၤ မံထီၣ်သၣ်တုၤနီၤ, ပှၤတထံၣ်ညါန့ၣ် အပၢ်ဟ့ၣ်လီၤစ့အီၤန့ၣ် ဝဲစံၣ်လီၤဒီးဝဲဟးနီၤ, ပှၤဝဲဟးဝဲန့ၣ် ပှၤဒူဖိပှၤတဝီဖိသ့ၣ်တဖၣ်ဒီးကွၢ် နၤဒုးနကဲဘၣ်လၢသထ့ဖိခွါဒၣ်လဲာ်နီၤ, နမ့ၢ်ကဲဘၣ်နီၤ ပှၤဖှီၣ်ဖိယာ်ဖိဒ်သိးပှၤဒုးနီၤ ဘၣ်ဒီးဒုး နကသ့ၣ်ညါဒၣ်ဟီဝဲ, တထံၣ်ညါန့ၣ်ဒုး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ တၢ်တဲဘူးအီၤတဘူၣ်ဘၣ်နီၤ, တၢ်တဲဘူးအီၤတဘူၣ်ဘၣ်န့ၣ် ဝဲလဲၤဝဲလၢနတဲတမူတကိးအိၣ်န့ၣ်, အဝဲလဲၤလဲၤတုၤလၢနတဲတမူတကိးအိၣ်တဘျီညါန့ၣ်နီၤ ပှၤတမူတကိးဒုးနီၤ ထံၣ်ထီၣ်ဝဲဒၣ်န့ၣ် ကဲဖဲလဲၣ်နၤ နတၢ်ဒုးဘၣ်ဂီၢ်တပြဲးပြဲးယၤတဲဝဲခွါဖိ အါ နဘၣ်လိၣ်ကိၢ်ဖဲလဲၣ်ခွါ ကွၢ်လၢနအီပ့ၢ်တဲဝဲ, ယၤဒုးဒီးနသ့ၣ်ညါတၢ်ဒီး ယၤဒုးသထ့ဖိခွါဒိၣ်ကတၢၢ်လီၤဒီး, ကွၢ်လၢနမုၢ်သးအီန့ၣ်တဲဝဲ တဲ သးကပှ့ၤဒံးနီၤ, ပှၤတမူတကိးနီၤ ဖဲလၢနကျိၣ်အိၣ်စ့အိၣ်ဆၢကတီၢ်န့ၣ် အဝဲရ့ဒီးနၤဒုးမုာ်မးနီၤ ဖဲနကျိၣ်အိၣ်စ့အိၣ်ဆၢကတီၢ်န့ၣ်, တုၤလၢနီၤ ကျိၣ်အိၣ်စ့မ့ၢ်ဘၣ်ဒုးသ့ၣ်ညါလၢၤဘၣ်နီၤ တထံၣ်ညါနီၤ ပှၤနီၤ တဲကၠီၤကၢၣ်ဒိၣ်ဖးအီသံးန့ၣ်နီၤ လဲၤပှ့ၤဒၣ်သ့ၣ်ဖိမ့ၤဖိဒုး နတဲဒီဒူၣ်ဒီထီယါနီၤ, အီၣ်ဝဲဒၣ်ဒီးတမူတကိးဒုးနီၤ ပှၤတထံၣ်ညါနီၤန့ၣ် လၢမုၢ်ဘၣ်လါဘၣ်ဒုးနီၤ အပၢ်ဒုးအိၣ်ခိးလံနၤနီၤ, အ့ဟ့ဒီးယဖိခွါဖိတၢ်ဒီးကလဲၣ်နၤ မုၢ်ဘၣ်ဒီးလံဒီး တဟးက့ၤလီၤနီတဘျီတၢ်ဒုးထွဲဖျိဒီးဖးယံာ်ဒီးအီၤဒီး ပှၤဖိတဂၤဒုးတဲဝဲ ပှၤ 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 ပၢ်ဒုးနီၤ သူၣ်လၢသးလၢနီၤ တထံၣ်ညါန့ၣ်, ဖိဒုးနီၤ ပကဆှၢလၢကၠိလီၤကီၢ်နီၤ အိၣ်ဝဲဒၣ်တမုာ်ဘၣ်, ကစၢ်နီၤလူၤဖဲအသး မၤဖဲအသးနီၤ တလိၣ်ဘၣ်, တုၤလၢမုၢ်နံၤခံကတၢၢ်နီၤ ကဘၣ်သ့ၣ်ညါပီၢ်ယၢ်လီၤက့ၤအသးဒၣ်ခီ, ပှၤနီၤ တထံၣ်ညါန့ၣ်နီၤ အပၢ်န့ၣ်ဟီဒုးတမ့ၢ်လၢအညါကဘီလၢၤယဲနီၤ, ဒ်ယံာ်ထီၣ်ဒီးအပၢ်န့ၣ်ဒီးညါဒ် အညါဒ်ပှၢ်ထီၣ်နီၤ, ဒ်ယံာ်ထီၣ်ဒီးအညါဒ်ပှၢ်ထီၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် အပၢ်ဒုးနီၤ အိၣ်ခိးဝဲဒၣ်နီၤ အိၣ်ခိးအိၣ်ခိးမုၢ်ဟါ နတဲကၠီၤကၢၣ်ဒိၣ်တဟဲက့ၤဘၣ်နီၤ. ပှၤနီၤ လီၤမၢ်ထီၣ်ဖဲန့ၣ်ဒီးလံနၤနီၤ, အ့ဟ့ၣ်နီၤ ပှၤတဂၤဒုးဒီး ဟ့ၣ်လီၤဒီးကျိၣ်ဒီးစဲးဒုးဝဲဒီး ကဘၣ်ဟးအီၣ်သူၣ်ဖှံသးညီဒီးတမူတကိးလံနီၤ, မ့မ့ၢ်တထံၣ်ညါန့ၣ် ဒ်သိးလၢသထ့ဖုပှၢ်န့ၣ်နီၤ အဝဲမၢလီၤဒီးဝဲဒၣ်ပျဲၢ်ဖိဘီၣ်ဖိလံ. ကဲ တဲဝဲပျဲၢ်ဖိဘီၣ်ဖိ ခါက့ၤန့ၣ်ဒုး နလဲၤဃုန့ၢ်ဒီးဝဲယဖိခွါနီတဘျီန့ၣ်နီၤ. အ့ဟ့ၣ်ဒီးပှၤဖိတဂၤဒီး ကလဲၣ်ခီလဲၣ်နၤတဲဝဲ. ပှၤအံၤဒီးပှၤအံၤ ပကစၢ်လၢနီၤ တၢ်ဘီၣ်တၢ်ညီတမုာ်ဘၣ်တၢ်မုာ်ဘၣ်လၢနီၤ ဟးအူဘျဲဟးတူၢ်ယူၤကအံၤ. ကဲ တဲဝဲ ကဲဒၣ်ပျဲၢ်ဖိဘီၣ်ဖိနီၤ နလဲၤကိးန့ၢ်ယၤတထံၣ်နီၤ. ပှၤတထံၣ်ညါန့ၣ်ဒုး အပျဲၢ်ဖိဘီၣ်ဖိဒုးနီၤ မၤတဘၣ်ဘၣ်. အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး တၢ်ဘၣ်လဲၤကိးန့ၢ်ဝဲဒၣ်န့ၣ် အဝဲလဲၤလဲၤဒီးဟးဃုလူၤကးလၢနတဲပှၤတဝၢဖျၢၣ်န့ၣ် ပှၤကးဝဲဒၣ်တမ့ၢ်ဘၣ်အံၤနီၤ မုၢ်ဂၤသထ့ဖုပှၢ်ဖိခွါတဂၤဒီး နထံၣ်ဘၣ်နီတဘျီယၤနီၤ. အပှၤဖိဒိၣ်ထံမးတဲဝဲ ဟးမးအူလဲၤအူလဲၤဖဲတဝီပူၤဒီးတမူဒီးတကိးနီၤ မံထီၣ်သၣ်တုၤတဲဝဲ ဟးအီၣ်မ့ၢ်သံးဒီဒီနံၤမးတဲဝဲ. ဒီးတၢ်ဒုးကမၣ်ဒီးလံဒီး လၢန့ၣ်ဟီဒီးအပၢ်အိၣ်ခိးလံဒီးပှၤတဂၤအံၤဒီး အပၢ်တဲအီၤဒီး ဟးမ့ၢ် ဟးတမ့ၢ်အမ့ၢ်ဟးတဲဝဲ, ဟးဒီးတဲဝဲ မုၢ်မ့ၢ်ဘၣ်လါမ့ၢ်ဘၣ်တဟးက့ၤမး တဲဝဲ. ဒီးတၢ်ဒီး မုၢ်ဘၣ်လါဘၣ်န့ၣ်တဲရ့နီၤ လီၤမၢ်ညါခံသီသၢသီလံ တဲဝဲ မုၢ်ဂၤတက့ၤတုၤလၢဟံၣ်ဒံးဘၣ်တဲဝဲ. တထံၣ်ညါဝဲန့ၣ် ပှၤပျဲၢ်ဖိဘီၣ်ဖိဘၣ်ဟးဃု ဝဲဟးဃုဟးဃုဒီးဝဲတိၢ်ဒီးလံနီၤ ပှၤတဲဝဲဖိဒိၣ် ဒီးနၣ်ရံၣ်ဒုးဒီးနီၢ်ဖးဒိၣ်လံဒီး ပဘၣ်ဃုညီနၤမးမးဒီး နကဲထီၣ်ပှၤကညီတဂၤဒီး နတၢ်ဆိကမိၣ်နတၢ်ဆိကမးကအိၣ်ဝဲယဲတဲဝဲ. အါ တဲဝဲဖါတံၢ် နကဲန့ၣ်လၢယပၢ်ပျဲၢ်နကဟဲသိၣ်ယၤ နကဟဲသီယၤ ပှၤတဲဝဲ တန့ၢ်ဘၣ်တဲဝဲနမၤယၤန့ၣ် ဒီးတမ့ၢ်ဘၣ် တမ့ၢ်လၢဖါတံၢ်သိၣ်နၤဘၣ်နီၤ ဖါတံၢ်ဒုးဟဲတဲနၢ်ပၢၢ်နၤကန့ၣ်တၢ်လီၤတဲဝဲ. တဘၣ်လိၣ်တဲနၢ်ပၢၢ်ဘၣ် ဝဲဒၣ်ရဲၣ်နီၤ တမ့ၢ်ဖိသၣ်လၢၤဘၣ် ဖါတံၢ်ဧၢ နတဲတထံၣ်အီၤန့ၣ် ပကျၢၤလီၤနီၤ ကဲ တခါန့ၣ်ဒုးတမ့ၢ်ဘၣ် နပၢ်ဒုးမၢတက့ၤလံနီၤ တဲဝဲသးကက့ၤဒၣ်ဝဲ. တထံၣ်ညါန့ၣ်ဝဲန့ၣ် ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးနီၤ ဝဲဟးက့ၤတုၤလၢအပၢ်အိၣ်နီၤ ဟးက့ၤတုၤလၢအပၢ်အိၣ်တဘျီညါန့ၣ် ဒီးပၢ်တဲအီၤ ဖိခွါဧၢ ဒီး ပၢ်တဲနၤလံဒီး ဟးကန့ၣ်လၢာ်တဂ့ၤ ဒီးနဲဒၣ်ဒီးနဟူးထီၣ်တဘျီဘျီဒီးလီၤမၢ်ပ့ၤ နဟူးထီၣ်ခံဘျီဘျီဒီးလီၤမၢ်ပ့ၤ နမၤယၤန့ၣ်တဂ့ၤ ဖိခွါဧၢ. ဒီးလၢဟီဒီးပၢ်အိၣ်န့ၣ်ဒီး ပၢ်ဘၣ်ဆိကမိၣ်ဒီးလၢနၤတဂၤဒီး အါ ပၢ်နတလိၣ်ဆိကမိၣ်လၢၤဘၣ် ယၤအံၤတမ့ၢ်ဖိသၣ်လၢၤဘၣ်တဲဝဲ. မ့ၢ်လံ ပၢ်တဲအီၤ နတမ့ၢ်ဖိသၣ်လၢၤဘၣ်န့ၣ် လၢနဟးဒီးခဲကီးနမံထီၣ်သၣ်ကတုၤဒီး ပှၤတထံၣ်ညါန့ၣ်ဒ်သိးလၢနတဲ အပၢ်ပျဲၢ်အီၤန့ၣ်နီၤ အဝဲတဲပျးဝဲဒၣ်လၢနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤနီၤ အဖိခွါလၢနီၤဒုးဟးဒုးနတဲမံထီၣ်သၣ်တုၤလံနီၤ ပှၤနီၤဒ့ၣ်ထီၣ်ကမၣ်ယူၤနီၤ တဲပျးအပၢ်ဒုးတဘူၣ်ဘၣ်. ပှၤမ့မ့ၢ်လၢ အပၢ်န့ၣ်ဟီန့ၣ် ဝဲအိၣ်ဝဲဒၣ်နတဲဖဲန့ၣ် ကအိၣ်ညီဆူမဲာ်ညါ 3 နံၣ်အ 4 နံၣ်အံၤနီၤ ဆူမဲာ်ညါ 3 နံၣ် 4 နံၣ်န့ၣ် အပၢ်နီၤ သူၣ်က့သးပှၢ်နီၤ ခိၣ်ဝါဟၢနီၤ အပၢ်ဒုးတၢ်အိၣ်ဆူၣ်အိၣ်ချ့ဒုးတဂ့ၤလၢၤဘၣ်နီၤ တထံၣ်ညါန့ၣ် ဖံးတၢ်မၤတၢ်ဒုးတကဲလၢၤဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် အဝဲကိးဃီၤဒၣ်ဖိခွါန့ၣ်နီၤ အဝဲကိးဃီၤဒၣ်ဖိခွါဒီး ဖိခွါန့ၣ် တၢ်ဟဲဃီၤလၢနတဲအအိၣ်န့ၣ်နီၤ တၢ်ဟဲဃီၤလၢအအိၣ်တဘျီညါန့ၣ်နီၤ တၢ်တဲအီၤ အအံၤဖိခွါဧၢ မ့ၢ်ပၢ်ဒုးနီၤ ပၢ်ဒုးဘၣ်ဒီးဒုးနီၤ ကအိၣ်ဒီးနၤဆံးဆံးမီၢ်လၢာ်ဒုးနီၤ ပၢ်ဒုး တသ့ၣ်ညါဒံးဘၣ် ဒီးခါကန့ၣ်ဒုးနီၤ တချုးဒုးလၢနီၤ ပၢ်ဒုးသးသမူဟးထီၣ်ဒံးဘၣ်န့ၣ် ပၢ်ဒုးကမၣ်လီၤနၤ ဘၣ်ဃးလၢနီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ်နီၤ ပၢ်သးသမူမ့ၢ်ဟးထီၣ်ဒီး နအံးဆွဲနကွၢ်ဆွဲက့ၤအီၤတဲဝဲ အံးဆွဲကွၢ်ဆွဲက့ၤအီၤဒီးသူအီၤလၢအကျိၤအကျဲဘၣ် ဒီးနမ့ၢ်ဟးသူလီၤဂီၤကလီယၤန့ၣ်ဒုးတပ့ၢ်ဘၣ်တဲဝဲဖိခွါဧၢ တလိၣ်ဘၣ်တဲဝဲပၢ် ဘၣ်ဃးလၢတၢ်သ့ၣ်တဖၣ်န့ၣ် တဲဝဲသးမၤဘၣ်လီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ ပှၤတထံၣ်ညါန့ၣ် ဝဲတဲဒၣ်ပၢ်သ့ယဲ ဖဲန့ၣ်ဆၢကတီၢ်န့ၣ် အပၢ်တဲဒၣ်တယံာ်တမီၢ်ဘၣ်န့ၣ် အပၢ်န့ၣ်ဟီန့ၣ် သးသမူဒုးတၢ်ဟးထီၣ်ဝဲဒၣ်န့ၣ်နီၤ တုၤလၢအပၢ်သးသမူဟးထီၣ်တဘျီညါန့ၣ်နီၤ ဝဲကိးဝဲဒၣ်နတဲလၢအပၢ်ပျဲၢ်ဖိဘီၣ်ဖိန့ၣ် ကဲ တဲဝဲပျဲၢ်ဖိဘီၣ်ဖိ ဒီးနဟဲကွၢ်ပျးလၢ ကဲဒၣ်ယပၢ်ဒံးဒီးယပၢ်တၢ်ဒီးဘၣ်ဒၣ်မနုၤလဲၣ်နၤနီၤ အဝဲတဲဒၣ်ဒီးပှၤဒီးအိၣ်ညီတဖၠၣ်ဖိ ဒီးတၢ်တတဲဒၣ်လၢတၢ်အိၣ်က့ၤဒီးယၤန့ၣ်တဲဝဲ ပှၤတထံၣ်ညါန့ၣ် အပၢ်ပျဲၢ်ဖိဘီၣ်ဖိန့ၣ် မၤကွၢ်ဒၣ်တၢ်တဲအီၤ ဖိဒိၣ် နပၢ်ဒုးနီၤ ခါကန့ၣ်ဒုးက့ၤသဒၣ်နၤလံ တဲဝဲ နပၢ်ဒုးတအိၣ်လၢၤဘၣ်နီၤ ပှၤတထံၣ်ညါန့ၣ် နကၠီၤကၢၣ်ဒိၣ်ဒုးမၤတသ့မၤတဘၣ်လၢၤဘၣ်နီၤ ဘၣ်မၤဘူၣ်မၤဘါက့ၤဒၣ်အပၢ်န့ၣ်နီၤ မၤဘူၣ်မၤဘါက့ၤဝဲဒၣ်အပၢ်န့ၣ်ဒီး မၤဂ့ၤမၤဝါဝဲဒၣ်လၢကနၤယဲလၢနီၤ မၤဂ့ၤမၤဝါဝဲဒၣ်လၢကနၤတဘျီညါန့ၣ်နီၤ ပှၤတထံၣ်ညါန့ၣ်ဒုးမၤဝဲဒၣ်ဒုးဝံၤစ့ဝံၤလဲလံ တုၤလၢမၤဝဲဒၣ်ဝံၤစ့ဝံၤလဲတဘျီညါန့ၣ် ကၠီၤကၢၣ်ဒိၣ်န့ၣ် ဝဲအိၣ်က့ၤဝဲဒၣ်န့ၣ်နီၤ အိၣ်က့ၤဒၣ်ဒီးအပျဲၢ်ဖိဘၣ်ဖိန့ၣ် အိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီနီၤ ပှၢ် ကၠီၤကၢၣ်ဒိၣ်န့ၣ်နီၤ အဝဲန့ၣ်ဒုးတဖံးတမၤဘၣ်နီၤ တထံၣ်ညါန့ၣ် အီၣ်ဝဲကျိဖိစ့ဖိယါန့ၣ်နီၤ လၢကဃုအါထီၣ်ဝဲဒၣ်ဒုးတအိၣ်ဘၣ် အိၣ်ဝဲဒၣ်လၢနတဲအီၣ်လီၤစှၤဝဲဒၣ်န့ၣ်နီၤ ပှၢ်နတဲကၠီၤကၢၣ်ဒိၣ်နီၤ အိၣ်လၢအပၢ်ဒၢးန့ၣ်နီၤ ဘိလီၤကိးမုၢ်နံၤနီၤ ကိးမုၢ်နံၤ ဒ်သိးလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ယံာ်ထီၣ်ယံာ်ထီၣ်တဘျီညါန့ၣ်နီၤ တၢ်ဘၣ်ဒုးဘၣ်ဒီးဒုးဘျဲးထီၣ်လံနီၤ တၢ်ဘၣ်ဒုးတအဲၣ်မုာ်ဒိၣ်ဒိၣ်လၢၤယဲၢ်ဘၣ် တၢ်တဘျီညါန့ၣ်နီၤ ပှၢ်တဲဝဲအဒုးတဲဝဲပှၤတဲလိာ်သး ခါန့ၣ်ဒုးတဲဝဲပအိၣ်တပ့ၢ်လၢၤဘၣ်တဲဝဲ မ့ၢ်ဘၣ်ဃးလၢသထ့ဖိခွါကၠီၤကၢၣ်ဒိၣ်တဂၤဒုးနီၤ ပှၢ်တဂၤဒုးနီၤ တဒ်သိးဒီးအပၢ်ဒီးအိၣ်အီၣ်သ့ကိးမုၢ်နံၤ ကိးမုၢ်နံၤတနီၣ်တၢ်ဖံးတၢ်မၤလၢၤ ပှၢ်တၢ်ဒုးပမၤတပ့ၢ်လၢၤဘၣ်နီၤ အပျဲၢ်န့ၣ်နီၤ လၢမၤတပ့ၢ်ဘၣ်သ့ၣ်တဖၣ်န့ၣ်ဒီး အတၢ်စံၣ်ဖျိးဝဲန့ၣ်နီၤ စံၣ်ဖျိးဝဲနီၤ တဲတနံၤတဂၤနီၤ တနံၤတဂၤနီၤ ယံာ်ထီၣ်ယံာ်ထီၣ်တဘျီညါန့ၣ် အပျဲၢ်ဒုးတဲစံၣ်ဖျိးလၢနီၤ ပှၢ်မ့မ့ၢ်လၢကၠီၤကၢၣ်ဒိၣ်ဒုးနီၤ တကိၢ်တဂီၤဘၣ်နီၤ ပျဲၢ်ဖိဘီၣ်ဖိစံၣ်ဖျိးမုာ်စံၣ်ဖျိး ဒီးကၠီၤကၢၣ်ဒိၣ်ဒုးဘိမုၢ်ဘိနီၤ ဘိကိးမုၢ်နံၤနီၤ ပှၢ်ဒီးတမူဒီးတကိးနီၤ ပှဲၤညီလၢနတဲအပၢ်ဒၢးပူၤန့ၣ်နီၤ ပှၢ်တဲကၠီၤကၢၣ်ဒိၣ်န့ၣ် အီဝဲဒၣ်သ့ဖဲန့ၣ်ဒုး ထီၣ်ဘးညီတဘျုးနံၣ်ဒီးတဘျုးလါယဲနီၤ ယံာ်ထီၣ်ယံာ်ထီၣ်တဘျီညါန့ၣ်နီၤ ကျိဖိစ့ဖိဒီးလီၤစှၤနီၤ တၢ်လၢကဃုအါထီၣ်ဝဲဒၣ်ဒုးတအိၣ်ဝဲနီၤ အိၣ်လၢနီၤ အတၢ်ဟးထီၣ်ကျဲလဲၤလဲၤ ဒီးတၢ်ယံာ်ထီၣ်ယံာ်ထီၣ်တဘျီညါန့ၣ်နီၤ ကၠီၤကၢၣ်ဒိၣ်န့ၣ်ဒုး အကျိၣ်အစ့ဒုးတအိၣ်လၢၤဘၣ်နီၤ ပှၢ်လၢဝဲဟးအီၣ်ဝဲဒၣ်ဒီးတမူတကိးလၢညါသ့ၣ်တဖၣ်န့ၣ်ဒုး ဘၣ်ဟ့ၣ်ပှၤကညီအကွ့ဒုးအိၣ်ဒီဒူၣ်နီၤ ဘၣ်ဟ့ၣ်ဝဲဒၣ်ပှၤကညီအကွ့န့ၣ်နီၤ ပှၤသဝီလၢဃၣ်ဃၢၤသ့ၣ်တဖၣ်န့ၣ် ဟဲကးဒၣ်န့ၣ်ဒီး ပှၤသထ့ဖိခွါကၠီၤကၢၣ်ဒိၣ်တဂၤဒုးဒီး အဒုးအလီၢ်အိၣ်လၢဖဲလဲၣ်နၤ တဲဝဲအဲၣ်ဒိးထံၣ်ပၠးတဘျးဒၣ် ပှၤဒီးဘၣ်ဟ့ၣ်ကျိၣ်ဘၣ်ဟ့ၣ်စ့ဒီးတမီၢ်ဂီၤလံဒီး တဲဝဲလီၤမၢ်ပ့ၤဒီး ခီမ့ၢ်လၢဟးက့ၤဃီ ဒီးပှၤတဲအီၤဒီး ဖဲန့ၣ်လီၤဒီး လၢအကျိၣ်အစ့အီၤဒုးမ့ၢ်အတၢ်ကအိၣ်ဒီး ယၤဒုးသ့ၣ်ညါလၢၤဘၣ်တဲဝဲ ကဲလၢသထ့ဖိခွါဒီတဂၤညါဒီးကျိၣ်ဖိစ့ဖိအိၣ်ဝဲဒီးနီၤ ပှၤတထံၣ်ညါန့ၣ်နီၤ ပှၤလဲၤဟ့ၣ်န့ၢ်လၢနတဲကၠီၤကၢၣ်ဒိၣ်ဒီးလံနီၤ ပှၤလဲၤဟ့ၣ်န့ၢ်ဝဲဒၣ်လၢနတဲကၠီၤကၢၣ်ဒိၣ်ဒီးန့ၣ်နီၤ ပှၤဟဲဃ့ဝဲဒၣ်ကျိၣ်ဖိစ့ဖိန့ၣ်နီၤ ပှၤကၠီၤကၢၣ်ဒိၣ်ဒီးဟ့ၣ်လီၤဝဲဒၣ်တအိၣ်ဘၣ် တဲဝဲခါက့ၤန့ၣ် တဲဝဲဖါတံၢ်သ့ၣ်ဧၢ မုၢ်ဂၤသ့ၣ်ဧၢ သးကျိၣ်သးစ့ဒုးတအိၣ်လၢၤဘၣ် တဲဝဲသးတၢ်တအိၣ်နီတမံၤလၢၤဘၣ်နီၤ ပှၤတထံၣ်ညါဒီး ကမ့ၢ်ဝဲအီသံးနီၤ ကျိၣ်ဖိစ့ဖိသ့ၣ်တဖၣ်န့ၣ် အဝဲသူဒၣ်လၢတၢ်ကလီကလီအခိၣ်ဃိန့ၣ်ဒီး တၢ်အိၣ်နီတမံၤလၢၤဝဲလဲၣ်နီၤ ပှၤတဲအီၤနကျိၣ်တစ့မ့ၢ်တအိၣ်လၢၤဘၣ် ဘၣ်ဃးလၢ နဒၢးနလီၢ်သ့ၣ်တဖၣ်ဒီးနီၤ ပကသ့ဝံၤနၤ ပကဟံးက့ၤနၤလီၤ ပှၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်တမၤတဘၣ်ဘၣ် ကဟ့ၣ်က့ၤဝဲဒၣ်ပှၤကညီဒီးဟ့ၣ်ဝဲတအိၣ်နီၤ ပှၤဟံးက့ၤဒၣ်လၢအဒၢးလၢအလီၢ်န့ၣ် ပှၤတဲကၠီၤကၢၣ်ဒိၣ်န့ၣ်နီၤ ဘၣ်စံၣ်လီၤက့ၤဒၣ်လၢဒၢးပူၤန့ၣ်နီၤ ဘၣ်စံၣ်လီၤက့ၤဒၣ်လၢဒၢးပူၤဒီးနီၤ ဝံထီၣ်ဝဲဒၣ်ဒီးနတဲဒၣ်ထၢၣ်ဖိတဖျၢၣ်နီၤ ဝဲဆိကမိၣ်ဆိကမိၣ်တၢ်တၢ်ဒုးနီၤ မ့ၢ်ယကဘၣ်လဲၤအိၣ်က့ၤဖဲလဲၣ် ဒီးယကဘၣ်က့ၤအိၣ်က့ၤဖဲလဲၣ်နီၤ အဝဲနီၣ်ဘၣ်နီၣ်ဘၣ်နီၤ နီၣ်ဘၣ်ဒၣ်လၢနတဲတမူတကိးလၢညါနီၤ မၤဘျုးမၤဖှိၣ်ဘၣ်ဝဲဒၣ်သ့ၣ်တဖၣ်န့ၣ်နီၤ လၢညါပှ့ၤဒုးအီၣ်ပှ့ၤဒုးအီဝဲတၢ်သ့ၣ်တဖၣ်န့ၣ် ဘၣ်ဒီးဒုးနီၤ ပှၤသ့ၣ်တဖၣ်န့ၣ်ဒုး ယမ့ၢ်လဲၤလၢအအိၣ်ဒုးနီၤ မ့ၢ်ကသ့ၣ်ညါက့ၤလၢ ယမၤဘျုးယမၤဖှိၣ်အီၤလၢညါယါနီၤ ပှၤတထံၣ်ညါန့ၣ် ဝဲလဲၤနီၤ ဝဲလဲၤလီၤဝဲဒၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ် လဲၤဃ့အီၣ်ဝဲဒၣ်နတဲဒ်သိးလၢ ပှၤမ့ၢ်ပှၤထံၣ်န့ၣ် ပှၤတဒုးအီၣ်ဘၣ် ပှၤတဲအီၤနတကျီနတကျါ လၢညါဟီဒုးနီၤ ပှၤနပၢ်န့ၣ်တၢ်အိၣ်တၢ်ယၢၤ နဟီဒုးနဖံးတမုာ်နမၤတမုာ်ဒီးခါကန့ၣ်န့ၣ် နမၤကယါလီၤအံၤ အိၣ်မးလၢနဘၣ်ဟးဃ့အီၣ်က့ၤတၢ်လီၤမုၢ်နီၤ ပှၤတဲဆါညါနတဲကၠီၤကၢၣ်ဒိၣ်န့ၣ်နီၤ ပှၤတဲညါမျိုးမျိုးနီၤ ဒီးဃ့တန့ၢ်ဘၣ်ဒီးနတဲကၠီၤကၢၣ်ဒိၣ်န့ၣ်နီၤ တဃ့ဘၣ်နီၤ ဝဲလဲၤဒီးဝဲဒၣ်လၢနတဲတမူတကိးန့ၣ် လဲၤဒီးဝဲဒၣ်လၢနတဲတမူတကိးန့ၣ်နီၤ တဲဝဲပှၤတဲဝဲကိးခွါဧၢနီၤ ခါကန့ၣ်နီၤ သးလီၤဘဲအီၣ်မ့ၤသးကသံလီၤနီၤ သးမ့ၢ်သးအီၣ်မ့ၤသးမ့ၢ်သးအီထံ သးတအီၣ်ဘၣ်မ့ၤသးတအီဘၣ်ထံဘၣ်နီၤ န့ၣ်ညီတသီဖိခံသီဖိလံနီၤ ပှၤတမူတကိးသ့ၣ်တဖၣ်န့ၣ် တၢ်တဲအီၤ နီၤ ဝဲဒၣ်ဒုးနီၤ ပမ့ၢ်ပထံတအိၣ်ယဲၢ်ဘၣ် တဲဝဲ အိၣ်ဒၣ်လၢပဘၣ်မၤအီၣ် နတဲတနံၤဂီၢ်တနံၤဂီၢ်ယဲၢ်လီၤနီၤ ပှၤတထံၣ်ညါန့ၣ် ဃ့အီၣ်ဒၣ်မ့ၢ်ဖိထံဖိန့ၣ်နီၤ ပှၤတဒုးအီၣ်ဘၣ် တဲကၠီၤကၢၣ်ဒိၣ်န့ၣ် တထံၣ်ညါန့ၣ် ဆိကမိၣ်လီၤက့ၤအတၢ်အိၣ်မူလံ ဒီးတၢ်မၤတခီဒုးကလဲၣ်နီၤ လၢညါယပၢ်ဒီးနီၤ အိၣ်ဒံးခါဒီးနီၤ ယပၢ်တမၤလီၤပှီၤဆိယၤယဲၢ် ခါကန့ၣ်ဒီးယပၢ်တအိၣ်လၢၤဘၣ်ဒီးနီၤ ယမၤတသ့လၢၤဘၣ်နီၤ တထံၣ်ညါန့ၣ် ဝဲစဲးလဲၤဒီးဝဲဒၣ်န့ၣ် အဝဲလဲၤလဲၤဒီးလၢနတဲတဝီလၢအဂၤတဖျၢၣ်နီၤ ဝဲလဲၤလဲၤဒီးလၢတဝီလၢအဂၤတဖျၢၣ်န့ၣ်နီၤ တမူတကိးဒုးအိၣ်ဒီးဖဲန့ၣ်တဂၤခံဂၤယဲၢ် တမူတကိးအိၣ်ဒီးဖဲန့ၣ်န့ၣ်တဂၤခံဂၤတန့ၣ်နီၤ ပှၤဝဲဒုးနီၤ ဘၣ်ဒီးလီၤဘဲထီၣ်ယၤဒီးကလဲၤဃ့အီၣ်ညီမ့ၤနီတမီၤနီၤ ဆိကမိၣ်ထီၣ်ဝဲ ဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤဃီၤဝဲဒၣ်န့ၣ် အဝဲလဲၤလဲၤလဲၤတုၤဝဲန့ၣ်နီၤ ပှၤတဲဝဲ တမ့ၢ်ဘၣ် အဒိခွါဖိ ခါကန့ၣ်နီၤ ယလီၤဘဲအီၣ်ဘၣ်မ့ၤနီၤ ပှၤယလီၤဘဲအီထံလီၤ ယမ့ၢ်သးအီၣ်မ့ၤ ယမ့ၢ်သးအီထံ ပှၤတကိးတၢ်တကွၢ်လီၤ နလဲၤထံၣ်ဒီးနမ့ၤနထံဖဲလဲၣ်နၤ တဲဝဲ မ့ၢ်ဖိထံဖိတအိၣ်ဘၣ်တဲဝဲ က့ၤဝဲ ပ ပှၤ တမူတကိးဒုနီၤ မ့ၢ်အိၣ်ဒီးကန့ၣ်န့ၣ်တနီၤနီၤဒုနီၤ ပှၤဝဲဒုသူၣ်ဘၣ်ဒိသးဘၣ်ဒိဝဲဒုနီၤ. ပှၤဒ်သိးလၢနတဲ ပှၤကညီလၢသူၣ်ကညီၤသးကညီၤတၢ်သ့သ့ၣ်တဖၣ်န့ၣ်ဒီး တၢ်ကိးဝဲဒၣ်အီၤန့ၣ်နီၤ အအံၤတဲဝဲဖိဒိၣ် မၤတဘၣ်ဘၣ်နီၤ လၢပူၤကွံာ်ဒီး နမၤဘျုးပှၤညီသ့ၣ်တဖၣ်န့ၣ်ဒု တသ့ၣ်ညါဆၢက့ၤနတၢ်ဘျုးနတၢ်ဖှိၣ်ဘၣ်တဲဝဲ. ခါကန့ၣ်ဒီးနဟဲထီၣ်လၢကဲဒၣ်ဖါတံၢ်ဝဲ နဟဲအီၣ်မ့ၤလၢဖါတံၢ်တဲဝဲ. ပှၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်န့ၣ် ဝဲလဲၤထီၣ်ဝဲဒၣ်န့ၣ်နီၤ ဝဲလဲၤထီၣ်ဝဲန့ၣ် ဝဲအီၣ်ဒၣ်မ့ၤန့ၣ် ဝဲဆိကမိၣ်ထီၣ်ဝဲပှၤကညီလၢနီၤ ယတမၤဘျုးမၤဖှိၣ်ဘၣ်သ့ၣ်တဖၣ်န့ၣ်နီၤ တၢ်သူၣ်ကညီၤတၢ်သးကညီၤအိၣ်ဒၣ်ဟီနီၤ. ပှၤကညီလၢယမၤဘျုးမၤဖှိၣ်ဘၣ်သ့ၣ်တဖၣ်န့ၣ်ဃီန့ၣ် အတၢ်သူၣ်ကညီၤတအိၣ် အတၢ်သးကညီၤတအိၣ်ဘၣ်နီၤ ဝဲဆိကမိၣ်ထံက့ၤဝဲဒၣ်လံနီၤ. ပှၤတထံၣ်ညါန့ၣ်နီၤ ဝဲအီၣ်မ့ၤအီထံဝံၤတဘျီညါန့ၣ် ဝဲစံးဘျုးစံးဖှိၣ်ဝဲန့ၣ် တဲမုၢ်ဂၤဒီးဖါတံၢ်န့ၣ် ဝဲစံးဘျုးစံးဖှိၣ်ဝဲမုၢ်ဂၤဒီးဖါတံၢ်ဝဲန့ၣ် ဝဲဟးက့ၤလီၤဝဲဒၣ်န့ၣ် ဝဲဟးက့ၤဒုနီၤ ဝဲဟးမံက့ၤဒၣ်လၢနတဲလၢကျဲကပၤနီၤ လၢပှၤဒၢးခီၣ်ထံး ဟးမံက့ၤလၢပှၤဒၢးခီၣ်ထံးဒီးနီၤ ပှၤနီၣ်ဃ့ပှၤနီၣ်ဟး ပှၤတဲ ကၠီၤကၢၣ်ဒိၣ်နီၤ နဘၣ်အၢသံနပျိသံနမ့ၢ်သံတဲဝဲ မံလၢဒၢးခီၣ်ထံးရ့ၣ်နီၤ. တထံၣ်ညါန့ၣ်နီၤ ဝဲဟးအိၣ်ဝဲဒၣ်လၢကျဲကပၤန့ၣ်နီၤ ဝဲဟးအိၣ်ဝဲဒၣ်ဒ်သိးလၢကျဲကပၤန့ၣ်နီၤ ဝဲဟးမၤတၢ်ဒီးလီခီတဘ့ၣ် ဝဲဟးမၤတၢ်ဒီးလီခီတဘ့ၣ်န့ၣ်ဒီး ဝဲဟးဒိးအီၣ်ဝဲဒၣ်တၢ်န့ၣ်နီၤ ကဲထီၣ်က့ၤဝဲဒၣ် ဒ်သိးလၢနတဲသနါပၢ်န့ၣ်နီၤ အိၣ်ဝဲဒၣ်လၢကျဲမုၢ်ကပၤန့ၣ် ပှၤအံၤ တထံၣ်ညါန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ တၢ်အိၣ်မူဒုနီၤ နးထီၣ်မးနးထီၣ်နီၤ. ပှၤဒ်သိးလၢနတဲအပၢ်န့ၣ်ဟီန့ၣ်နီၤ အဝဲသံတဘျီညါန့ၣ်နီၤ အဝဲက့ၤထီၣ်ဘၣ်လၢနတဲမူခိၣ်ဘီမုၢ်ယဲနီၤ အပၢ်န့ၣ် အပၢ်သံန့ၣ်က့ၤထီၣ်ဘၣ်ညါလၢနတဲမူခိၣ်ဘီမုၢ်တဘျီညါန့ၣ်နီၤ ပှၤဝဲထံၣ်ကၠိလီၤဝဲဒၣ်န့ၣ် အဖိခွါတဂၤနီၤ လီၤဘၣ်တၢ်နးတၢ်ဖှီၣ်နီၤ လီၤဘၣ်တၢ်ကီတၢ်ခဲနီၤ ဘၣ်ဟးဃ့အီၣ်ဒၣ်လၢကျဲကပၤန့ၣ်နီၤ ကိးမုၢ်နံၤ ကိးမုၢ်နံၤနီၤ. ပှၤအံၤ တထံၣ်ညါန့ၣ် အပၢ်ကွၢ်လီၤဝဲဒၣ်န့ၣ်နီၤ အပၢ်န့ၣ်မဲာ်ထံလီၤ ဒီးနီၤ ပှၤကူပှၤကညီလၢအပူၤကွံာ်ယအိၣ်မူလၢဒူလၢခိသ့ၣ်တဖၣ်န့ၣ် လၢယမၤဘျုးမၤဖှိၣ်အီၤသ့ၣ်တဖၣ်န့ၣ်ဒုး ဘၣ်မနုၤလဲၣ်နီၤ တအံးဆွဲတကွၢ်ဆွဲက့ၤယဖိခွါဘၣ်လဲၣ်နီၤ တသူၣ်ကညီၤသးကညီၤယဖိခွါဘၣ်နီၤ. ပှၤတထံၣ်ညါန့ၣ်ဒီးအပၢ်ဒုးမၤတသ့မၤတဘၣ်ယဘၣ် မၤတသ့မၤတဘၣ်ဘၣ်တဘျီညါန့ၣ် ဒီးဝဲလဲၤဃီၤဒၣ်လၢနတဲ တၢ်ထံတၢ်တီကစၢ်ဒ်သိးလၢနတဲတကးမ့ၢ်ယၤဒီးနီၤ ဝဲလဲၤဃ့ဝဲဒၣ်နတဲတၢ်မၤစၢၤလၢ ကဲဒၣ်နတဲတကးမ့ၢ်အိၣ်န့ၣ်နီၤ. တထံၣ်ညါန့ၣ်နီၤ ပှၤဝဲလဲၤတဲဒၣ် တမ့ၢ်ဘၣ်နီၤ အဒုးတဲဝဲတၢ်ထံတၢ်တီကစၢ်ဧၢ ဒီးခါကန့ၣ်ဒုး ယကဃ့နၤလၢဘၣ်ဃးလၢတၢ်မၤစၢၤတမံၤမး ဒီးနကဃ့ယၤတၢ်မၤစၢၤမတၤဒုလဲၣ် တဲဝဲ. အတဒံးဘၣ်အဂၤဘၣ်နီၤ ယဖိခွါဖိတဂၤအံၤနီၤ ခါကန့ၣ်ဒီး ဝဲအိၣ်လၢဒူလၢၢ်ခိၣ်န့ၣ်နီၤ ဝဲအိၣ်လၢဒူလၢၢ်ခိၣ်န့ၣ်ဒီး ဝဲလီၤဘၣ်တၢ်ကီတၢ်ခဲနီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုးနီၤ နတဲတဘျုးနံၤတဘျုးသီလံနီၤ ဘၣ်ဟးအိၣ်လၢကျဲကပၤဒီး ဘၣ်ဟးဃ့ဘၣ်ဟးဃီက့ၤတၢ်လီၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးတၢ်ထံတၢ်တီကစၢ်န့ၣ် သးကညီၤဘၣ်ဝဲဒၣ်အပၢ်ယဲနီၤ. တထံၣ်ညါန့ၣ် တၢ်တဲအီၤတလိၣ်ဘၣ်နီၤ နမ့ၢ်အဲၣ်ဒိးမၤစၢၤနဖိခွါန့ၣ် နလဲၤလၢအအိၣ်ဒုးသ့လီၤနီၤ. နလဲၤလၢအအိၣ်သ့န့ၣ်နီၤ နလဲၤတၢ်သ့ထဲတဘျီလီၤနီၤ. နလဲၤခံဘျီဒုးနီၤ နလဲၤတသ့လၢၤဘၣ်. တဲဝဲသးကလဲၤတဘျီလီၤနီၤ. ပှၤတထံၣ်ညါန့ၣ် တၢ်ထံတၢ်တီကစၢ်န့ၣ် တၢ်တဲအီၤကဲ ဒီးလၢခဲမုၢ်ဆ့ၣ်မး နဟဲကဒါက့ၤလၢယအိၣ်ဒီး ယကဟ့ၣ်လီၤနၤဘၣ်ဃးလၢနီၤ ကတံထူဖိန့ၣ်တဖျၢၣ် ဒီးကဲဝဲဒၣ်လၢ နလဲၤကၠီၤန့ၢ်အီၤန့ၣ်နီၤ. ဂ့ၤလံနီၤ. တထံၣ်ညါန့ၣ် အပၢ်န့ၣ်နီၤ ဝဲဟးက့ၤဝဲဒၣ်န့ၣ် အပၢ်ဟးက့ၤဟးက့ၤဒီးနီၤ ပှၤတထံၣ်ညါဒီး အပၢ်ဒုးဆိကမိၣ်ဝဲဒၣ်ဒီးအဖိန့ၣ်နီၤ ပှၤလၢမုၢ်ဆ့ၣ်ထီၣ်ဒီးတဂီၤနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲလဲၤဃီၤဒီးဝဲဒၣ်လၢနတဲလၢတၢ်ထံတၢ်တီကစၢ်အိၣ်ဒီးလံ. ဝဲလဲၤဃီၤဒၣ်လၢတၢ်ထံတၢ်တီကစၢ်အိၣ်တဘျီညါန့ၣ်ဒီး တၢ်ထံတၢ်တီကစၢ်န့ၣ် တၢ်ဟ့ၣ်လီၤဝဲဒၣ်ဒီးနတဲကတံထူဖိတဖျၢၣ်, တၢ်ဟ့ၣ်လီၤဝဲဒၣ်ဒီးကတံထူဖိတဖျၢၣ်န့ၣ်ဝဲန့ၣ် ဒ်သိးလၢအပၢ်န့ၣ်နီၤ ဝဲဟဲလီၤဒၣ်လၢနတဲဒူလၢၢ်ခိၣ်န့ၣ်နီၤ. ဝဲဟဲလီၤဝဲဒၣ်လၢဒူလၢၢ်ခိၣ်တဘျီညါန့ၣ်ဒီး ဝဲဟဲထံၣ်လိာ်သးဒီးအဖိခွါအံၤ, ဝဲဟဲဒၣ်လၢအဖိခွါအိၣ်န့ၣ်နီၤ ပှၤအဖိခွါထံၣ်လီၤဒီးကွၢ်ကၠိဝဲဒၣ်တၢ်တဂၤဒုးသးပာ်လီၤမုၢ်နီၤ. ပှၤတထံၣ်ညါန့ၣ်ဒီး ဝဲဟဲဖီၣ်ဟုတံၢ်ဒၣ်ပၢ်န့ၣ် ပၢ်ဧၢ ဒီးတဲဝဲ ဒီးခါန့ၣ်ဒီး နဟဲမၤလၢယအိၣ်တုၤဒီး ကလဲၣ်ခီလဲၣ်နၤ ပှၤတဲဝဲဖိသဒါဧၢ, ပၢ်အိၣ်လၢမူခိၣ်န့ၣ်ဒီး ပၢ်ကွၢ်ကၠိလီၤနၤဒုးနီၤ ပၢ်ထံၣ်ကၠိနၤကိးမုၢ်နံၤဒဲးလီၤတဲဝဲ. နၤတၢ်ဒုးနီၤ နတၢ်အိၣ်မူဒုးဆီတလဲလီၤလံ တဲဝဲ နတဒ်သိးလၢညါလၢၤဘၣ် တုၤလၢနဘၣ်ဟးဃ့အီၣ်ဘၣ်ဟးဃိအီၣ်က့ၤတၢ်ဒုးနီၤ ပၢ်ကွၢ်လီၤနၤဒုးနီၤ ပၢ်သူၣ်တမုာ်ပၢ်သးတမုာ်ဘၣ်အခိၣ်ဃိန့ၣ်ဒီး ပၢ်န့ၣ်အဲၣ်ဒိးဟဲမၤစၢၤနၤ တၢ်မ့ၢ်တၢ်ဒုးနီၤ ပၢ်မၤစၢၤနၤမ့ၢ်ဝံၤဒီး နကဘၣ်ဃုအါထီၣ်က့ၤမး ဘၣ်ဃးလၢတၢ်ဖံးတၢ်မၤ ဘၣ်ဃးလၢကျိၣ်ဖိစ့ဖိဒ်သိးလၢနထီၣ်လၢပၢ်လီၢ်ကန့ၢ်အဂီၢ်န့ၣ် ပၢ်ဒုးကတဲနၤလိၤလိၤ ဖိသဒါဧၢ ပၢ်ဒုးဟဲဒၣ်သ့ထဲတဘျီလီၤတဲဝဲ, ခံဘျီဒုးပၢ်ဟဲတန့ၢ်လၢၤဘၣ် တဲဝဲ ပၢ်ကဟဲဟ့ၣ်က့ၤနၤဘၣ်ဃးလၢ အဒုးနီၤ ကတံထူဖိတဖျၢၣ်န့ၣ် ကွၢ်လၢနမ့ၢ်လိၣ်ဘၣ်နမ့ၢ်သးလီၤဒုး နဘုးလီၤဒုးနီၤ ဝဲဒုးကျိၣ်ဖိစ့ဖိထူဖိလွဲဖိဒုးအိၣ်ထဲပှဲၤပူၤလီၤနီၤ. တၢ်မ့ၢ်တၢ်ဒုးနီၤ နတဘၣ်မၤတဲဖးဘၣ် ဒီးနတဘၣ်မၤဟးဂီၤဘၣ်. နမ့ၢ်မၤတဲဖး ဒီးနမ့ၢ်မၤဟးဂီၤန့ၣ်နီၤ အဝဲန့ၣ်ဒုးနီၤ နသူအီၤတသ့လၢၤဘၣ်. အပၢ်ဟ့ၣ်လီၤဝံၤတဘျီညါန့ၣ်နီၤ အပၢ်န့ၣ်က့ၤထီၣ်ကဒါက့ၤဝဲန့ၣ် အပၢ်က့ၤထီၣ်တဘျီညါန့ၣ် ဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်ဒုး အဝဲဘုးလီၤပၠးဝဲဒၣ်လံနီၤ. အဝဲဘုးလီၤပၠးဝဲဒၣ်ဒီး ဒီးမ့ၢ်ညီတပှၢ်တၢၢ်ယဲ တထံၣ်ညါန့ၣ်နီၤ ဝဲတမၤဘူးတဘံၣ်လီခီလၢၤဘၣ်. ဝဲတမၤဘူးတဘံၣ်လီခီဘၣ်တဘျီညါန့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်နီၤ ပှၤနီၤ တထံၣ်ညါန့ၣ် ဝဲဟးက့ၤတုၤဝဲဒၣ်လၢ တဲလၢအဒၢးန့ၣ်နီၤ. ဟးက့ၤတုၤဝဲဒၣ်လၢအဒၢးတဘျီညါန့ၣ်နီၤ အဒၢးဖျၢၣ်နီၤ ပှၤဟဲအိၣ်ပှၤဟဲဆိးက့ၤလၢသီနီၤ တထံၣ်ညါန့ၣ်ဝဲန့ၣ် ကစၢ်န့ၣ်နီၤ ဘၣ်တ့ထီၣ်က့ၤဝဲဒၣ်တဲအဒၢးအလီၢ်လၢသီန့ၣ်နီၤ ပှၤ တ့ထီၣ်က့ၤဝဲဒၣ်ဒီးအဒၢးအလီၢ်ဒီးဖးဒိၣ်ဖိတဖျၢၣ်ယဲနီၤ. တ့ထီၣ်ဒၣ်အဒၢးဖးဒိၣ်တဖျၢၣ်တ့ဝဲဒၣ်ဝံၤတဘျီညါန့ၣ် ပှၤထံၣ်လီၤလံနီၤ ကၠီၤကၢၣ်ဒိၣ်ဒီးနီၤ တဘျီညါဒီးတၢ်အိၣ်တၢ်ယၢၤထီၣ်ဒီးလံမုၢ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ပှၤလဲၤကူၣ်တရံးလဲၤဆီဒီးနတဲကၠီၤကၢၣ်ဒိၣ်လံနီၤ ပှၤကၠီၤကၢၣ်ဒိၣ်ဒုး ပှၤန့ၣ်သ့ၣ်နီၤ မ့ၢ်ပှၤလၢအသးညီယဲလဲၣ်နီၤ မ့မ့ၢ်တၢ်မံၤမံၤဒုးနီၤ ပှၤနီၤ တမူတကိးနီၤ တုၤလၢကျိအိၣ်ထီၣ်စ့အိၣ်ထီၣ်တဘျီညါန့ၣ် တမူတကိးဒုးပှဲၤလၢအဒၢးပူၤန့ၣ်နီၤ အိၣ်ညီကိးမုၢ်နံၤနီၤ ကိးမုၢ်နံၤနီၤ ပှၤလုၢ်အီၣ်လုၢ်အီဝဲနီၤ အီသံးအီမ့ၤကိးမုၢ်နံၤ အဝဲတကနၣ်လၢနတဲအပၢ်ကလုၢ်ဘၣ်နီၤ အပၢ်တဲဝံၤဒီးဝံၤလၢတၢ်နတဲကၠီၤကၢၣ်ဒိၣ်သ့ၣ် ပှၤနၢ်ကုတီၢ်တ့ၢ်ယဲဒီးနီၤ ပှၤတထံၣ်ညါန့ၣ်နီၤ ဝဲအီဝဲဒၣ်သ့ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤနီၤ ပှၤဟးဟ့ၣ်လီၤ ဘၣ်ဃးလၢကျိဖိစ့ဖိန့ၣ် ဟ့ၣ်လီၤဝဲဒၣ်ဒီးတမူတကိးနီၤ ဟးဟ့ၣ်ဝဲဒၣ်တနီၤနီၤ ပှၤလၢအီတဒူၣ်န့ၣ်အီယၤနီၤ ပှၤ ကိးမုၢ်နံၤကိးမုၢ်နံၤယါန့ၣ်ဝဲန့ၣ်နီၤ ပှၤတမူတကိးသ့ၣ်တဖၣ်န့ၣ်ဒုး ကၠီၤကၢၣ်ဒိၣ်နီၤ မၤဘျုးမၤဖှိၣ်အီၤတဘျီန့ၣ်လံဘၣ်န့ၣ် ဝဲတသ့ၣ်ညါဝဲဒၣ်ဒံးဘၣ်နီၤ ဝဲတသ့ၣ်ညါဝဲဒၣ်ဒံးဘၣ်န့ၣ် ပှၤလၢတၢ်တနၤန့ၣ် ဝဲတဲလိာ်သးဒုးအိၣ်ညီနတဲခံဂၤသၢဂၤယဲ ဝဲတဲလိာ်သးခံဂၤသၢဂၤန့ၣ်နီၤ ပှၤတဲဝဲအံၤဒုးနီၤ ကၠီၤကၢၣ်ဒိၣ်နီၤ ပှၤလိၣ်လၢအိၣ်ဒီးကတံၤထူလၢသူပူၤတဖျၢၣ်န့ၣ်ဟီဒီး ပှၤန့ၣ်ကျိအိၣ်စ့အိၣ်ရၤလဲၣ်နီၤ ဘၣ်ဒီးဒုးပမ့ၢ်လဲၤဟံးန့ၢ်အတၢ်ဒုး ဝဲတဘၣ်လိၣ်တဲလၢၤဘၣ် ပဟးက့ၤအီၣ်ဒုးဘၣ်ဒီးကဖျိညီလၢပစိၤမၤတကးကဖျိဒုးလၢတဲဝဲ လၢ ကဲဒၣ်ပဖိပလံၤစိၤဒၣ်နီၤ ကဲ တဲဝဲမ့မ့ၢ်ခဲမုၢ်နၤနီၤ ပကလဲၤညီလၢအဒၢးဒံးဧါတဲဝဲ ဒီးမ့ၢ်ဘၣ်လဲၤတလဲၤယါ ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နီၤ ပှၤတမူတကိးသ့ၣ်တဖၣ်န့ၣ်နီၤ အဲၣ်ဒိးလဲၤကူၣ်ဝဲလဲၤကူၣ်သီဒံးတၢ်ဒၣ်နီၤ လၢမုၢ်နၤခီတဘျီညါန့ၣ်နီၤ ပှၤနီၤတမူတကိးဒုး ခံဂၤသၢဂၤန့ၣ် ပၠးထီၣ်လိာ်သးခံလံနီၤ ပၠးထီၣ်လိာ်သးခံတဘျီညါန့ၣ်နီၤ အဝဲလဲၤဃီၤဒၣ်န့ၣ် အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲကၠီၤကၢၣ်ဒိၣ်န့ၣ် လၢန့ၣ်ဟီဒုး နတဲကၠီၤကၢၣ်ဒိၣ်ဒီးမူလီၤဘျးဒီးမူညါတကြီလၢၤနီၤ ပှၤတထံၣ်ညါန့ၣ် ပှၤကွၢ်လၢအမူတဘျီညါန့ၣ် ပှၤလဲၤထီၣ်ဝဲဒၣ်န့ၣ် ပှၤလဲၤထီၣ်ဝဲရီၤရီၤနီၤ ပှၤလဲၤတုၤလၢ အပၢ်ကတံၤထူလီၢ်န့ၣ်နီၤ အပၢ်ဝဲဒၣ်ကတံၤထူအလီၢ်န့ၣ်နီၤ ပှၤလဲၤကုၢ်ဒီးဒၣ်ကရ့နီၤ ပှၤပၢ်ဟးဃု ဟးဃုဝဲ ဟးဃုဝဲဒၣ်ဒုးအိၣ်ညီတဖျၢၣ်ဖိယဲနီၤ အိၣ်ညီတဖျၢၣ်ဖိန့ၣ် အဝဲဟးဃုဒီးဘၣ်နီၤ ဟးဃုဝဲဒၣ်ဘၣ်တထံၣ်ညါန့ၣ် ကၠီၤထီၣ်ဝဲဒၣ်န့ၣ်နီၤ ကၠီၤထီၣ်ဝဲဒၣ် ပှၤနီၤတဲလိာ်သး တဲဝဲသးက့ၤကၠီၤလၢသးဟံၣ် တဲဝဲလၢန့ၣ်ဂၤ တဲဝဲသးက့ၤပာ်လၢသးဟံၣ်နီၤ နၤထုးဝ့ၤဝီၤ ယၤထုးဝ့ၤဝီၤ ဒီးတဲကတံၤထူဖျၢၣ်န့ၣ်နီၤ ထုးဝဲဒၣ်ဖဲန့ၣ်နီၤ အိၣ်ညီတဖျၢၣ်ဖိယ နၤထုးနၤ ယၤထုးထုးထုး ပှၤတကၠိဖိဒီးနတဲကတံၤထူဖျၢၣ်န့ၣ် လီၤတညါ ခွါဒ်န့ၣ် ဝ့ၢ်နီၤ တဲဖးယါတိၢ်ဒီးနီၤ တဲဖးတဘျီညါန့ၣ် တဲကၠီၤကၢၣ်ဒိၣ်န့ၣ် ဝဲနီၣ်သးယဲနီၤ ဝဲနီၣ်သးတဘျီညါန့ၣ်နီၤ ပှၤဝဲကွၢ်ဒၣ် ဒီးတဲဝဲ မရၤဝဲဟဲထီၣ်လၢယဒၢးပူၤတဂၤလဲၣ်နီၤ ပှၤတထံၣ်ညါန့ၣ် အတကိးခံဂၤသၢဂၤန့ၣ် ပစံၣ်လီၤဝဲထံၣ်ဒုးနတဲလီၤမၢ်ပ့ၤနီၤ ပှၤနတဲကၠီၤကၢၣ်ဒိၣ်ဒီးမူ နီၣ်သးနတဲဂ့ၤဂ့ၤဂ့ၤနီၤ ကၠိဖိန့ၣ်ဝဲက့ၤမံဒီးနီၤ လၢမုၢ်ဝါထီၣ်ဒီးတဂီၤန့ၣ်နီၤ ဝဲဟူးထီၣ်ဝဲဒၣ်လံ ဝဲဟူးထီၣ်ဒၣ်ဒီး ဝဲက့ၤက့ၤဃီၤဟံးန့ၢ်နတဲ အကတံၤထူဖျၢၣ်န့ၣ်နီၤ က့ၤဃီၤဟံးန့ၢ်ကတံၤထူနီၤ က့ၤဃီၤဝဲဒၣ်ဒီးကွၢ်ဒၣ် ဒီးတၢ်တဲဖးလၢ ပှၤတထံၣ်ညါန့ၣ် ဝဲသူၣ်ဘၣ်ဒိဝဲသးဘၣ်ဒိ ပှၤတဲဝဲမ့ၢ်ယမရၤဟဲမးယတၢ်ယၤတဂၤလဲၣ်နီၤ တထံၣ်ညါန့ၣ်နီၤ ဖဲန့ၣ်ဆၢကတီၢ်န့ၣ် တမူတကိးဒုးနီၤ တပၢၢ်ထီၣ်လၢၤဘၣ်နီၤ ဆိကမိၣ်သးနီၤ တမူတကိးကျါမ့ၢ်ပၢၢ်ထီၣ်ဒီးသးကစးပၠးတထံၣ်ဒီး တထံၣ်ပၢၢ်ထီၣ်နီတဂၤအိၣ်ခိးဝဲဒီဒီနံၤနီၤ ပှၤသ့ၣ်ညါဝဲဒၣ်လံနီၤ ပှၤဟဲဟုၣ်ဒၣ်ပှၤဟဲဘျါဒၣ်သ့ၣ်တဖၣ်နီၤ တမ့ၢ်ပှၤဂုၤပှၤဂၤဘၣ်နီၤ ကဘၣ်မ့ၢ်လၢသးတမူသးတကိးလီၤနီၤ တမူတကိးလၢယမၤဘျုးမၤဖှိၣ်သ့ၣ်တဖၣ်န့ၣ် အဲၣ်ဒိးကူၣ်အၢကဒါက့ၤယၤဒုးအိၣ်ဒံးမးနီၤ ကၠီၤကၢၣ်ဒိၣ်န့ၣ်နီၤ ခီဖျိလၢအဝဲတကၠူဝဲဒၣ်အပၢ်ကလုၢ်ဘၣ်ခိၣ်ဃိန့ၣ်နီၤ တထံၣ်ညါ အတၢ်အိၣ်မူနီၤ အဝဲဘၣ်ကဲထီၣ်ဝဲသးကၢ်န့ၣ်နီၤ တဲကၠီၤကၢၣ်ဒိၣ်န့ၣ်နီၤ တထံၣ်ညါန့ၣ်ဝဲန့ၣ်နီၤ ဝဲဆိကမိၣ်ဆိကမိၣ်က့ၤဝဲပှၤအံၤနီၤ ဘၣ်ဒီးဒုး ယကဘၣ်အိၣ်မူက့ၤဒ်သိးလၢယပၢ်တဲယၤလၢညါအပူၤကွံာ်နၤဒီးနီၤ, ယကတံၤထူတဖျၢၣ်သ့ၣ်န့ၣ် တၢ်တဲဖးဒၣ်ဝဲနီၤ, ဘၣ်ဆၣ်ဒီးနီၤ တဘၣ်တၢ်နီတမံၤဘၣ်, အိၣ်က့ၤလၢယကမၤအီၣ်က့ၤတၢ်လၢမုၢ်ဆ့ၣ်မုၢ်ဂီၤယါန့ၣ်လီၤနီၤ. ပှၤနီၤ ဒ်သိးလၢနတဲကၠီၤကၢၣ်ဒိၣ်န့ၣ် တဘျီညါန့ၣ် ဝဲဆိကမိၣ်ထီၣ်က့ၤဝဲဒၣ်ယါန့ၣ်ဝဲန့ၣ်နီၤ, ဝဲတမၤဘူးနတဲတမူတကိးလၢၤဘၣ်နီၤ, ဝဲတရ့နတဲတမူဖိတကိးဖိဒုးနီၤ တမၤဃုာ်ဒၣ်အါလၢၤဘၣ်နီၤ, ဒ်သိးလၢဝဲနာ်အီၣ်ဝဲဒၣ်ဘူၣ်သ့ၣ်တဖၣ်န့ၣ်ဒုးနီၤ ဝဲရ့ဝဲ လၢဝဲနာ်အီၣ်ဝဲဒၣ်တဘူၣ်ဘၣ်သ့ၣ်တဖၣ်န့ၣ်နီၤ ဝဲတမၤဃုာ်ဝဲဒၣ်ဘၣ်နီၤ. တထံၣ်ညါန့ၣ်ဝဲန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၤအိၣ်တ့ၢ်က့ၤဒၣ်အဒၢးတဖျၢၣ်ဒီး ဒီးနတဲဒီးအစ့တလီၢ်ဒံးနီၤ, ပှၤနီၤ လၢအပူၤကွံာ်ဟီဒုးနီၤ အစ့တလီၢ်န့ၣ်ဒုး ဝဲတမၤအီၣ် အဝဲတမၤအီၣ်ဝဲဒၣ်ဘၣ်နီၤ, အိၣ်ဒၣ်လၢနတဲ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ ဝဲမၤအီၣ်ဝဲဒၣ်အတၢ်န့ၣ်နီၤ. ဘၣ်တနံၤန့ၣ် ဝဲလဲၤလီၤဝဲဒၣ်လၢနတဲသဝီပူၤန့ၣ်နီၤ, ဝဲလဲၤလီၤဝဲဒၣ်လၢနတဲသဝီပူၤဝဲန့ၣ်နီၤ တမူတကိးသ့ၣ်တဖၣ်န့ၣ်နီၤ ဝဲထံၣ်ဝဲဒၣ်သ့ၣ်နီၤ ဝဲတကွၢ်တၢ်မဲာ်ဘၣ်နီၤ, ဝဲတမၤဃုာ်ဝဲဒၣ်ဘၣ်. ဝဲလဲၤဒၣ်လၢ တဲဖါတံၢ်လၢမၤအီၣ်အစ့တဂၤန့ၣ်အိၣ်န့ၣ်နီၤ, ဝဲလဲၤဝဲဒၣ်လၢဖါတံၢ်လၢမၤအီၣ်အစ့တဂၤန့ၣ်အိၣ်န့ၣ်အီၤန့ၣ် ဝဲလဲၤစံးဒၣ် ဖါတံၢ်ဧၢနီၤ, တၢ်တနံၣ်ညါန့ၣ်နီၤ ဘၣ်ဒီးယကတဲနၤလၢလိၤလိၤလီၤနီၤ, ဘၣ်ဒီးဘၣ်ဃးလၢနမၤအီၣ် ဘၣ်ဃးလၢယပၢ်ပာ်တ့ၢ်န့ၢ်ယၤစ့တဘ့ၣ်န့ၣ်နီၤ, အအံၤဒုး ကဲဒၣ်လၢအကဲဒၣ်ယကစၢ်ဒီးနီၤ ကဖံးအီၣ်က့ၤကမၤအီၣ်က့ၤမး, ဒီးဖိဒိၣ်ဒီးလိၣ်ဝဲလဲၣ်နီၤ, ဒီးကဲဒၣ်ဒ်သိးလၢဖါတံၢ်သ့ၣ်ဒီး ဖါတံၢ်မၤအီၣ်လၢ ကဲဒၣ်ဖါတံၢ်နီၢ်ဆဲးခါလံ, ကဲဒၣ်ဖါတံၢ်အမၤအီၣ်ဒီးလၢ ကဲဒၣ်လၢနဖိသၣ်ခါလံ ဒီးခါကန့ၣ်ဒုးနီၤ ဖါတံၢ်ဒုးမၤန့ၢ်ညီတဘျုးနံၣ်တဘျုးလါလံဒီး ဒီးဖါတံၢ်ဒုးနီၤ မၤညီဘျဲၣ်ထီၣ်လံယဲတဲဝဲ, ဒီးနမ့ၢ်မၤက့ၤဒီးမၤယါနီၤ ဖိဒိၣ်တဲဝဲ, တဲဝဲဖါတံၢ်ဧၢနီၤ သးကမၤက့ၤနီၤ. ပှၤဖဲတၢ်တနံၣ်ညါန့ၣ်အတီၢ်ပူၤန့ၣ် ကၠီၤကၢၣ်ဒိၣ်နီၤ ဖံးတၢ်မၤတၢ်ဒုးခု ဝဲဖံးတၢ်မၤတၢ်ဒုးခုအံၤမးနီၤ. ပှၤတထံၣ်ညါန့ၣ် မုၢ်ဝါထီၣ်ဒီးနတဲကၠီၤကၢၣ်ဒိၣ်န့ၣ် လဲၤဝဲဒၣ်လၢအစ့လၢအနးန့ၣ်နီၤ, လဲၤဝဲဒၣ်လၢအစ့လၢအနးတဘျီညါန့ၣ်ဝဲန့ၣ်နီၤ ကျီဝဲဒၣ်နီၢ်ဖိမံၤဖိနီၤ. ပှၤဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ လၢအခီၣ်ထံးခါန့ၣ်နီၤ အဝဲမ့ၢ်ကၠိဝဲဒၣ်နတဲ အပၢ်ကလုၢ်ဒုးနီၤ အတၢ်အိၣ်မူဒုးနီၤ တကဲထီၣ်သးလၢနီၤ ကဘၣ်ဖံးအီၣ်ကဘၣ်မၤအီၣ်လၢနတဲ လၢအနးယါဘၣ်နီၤ. လၢအနီၢ်ဆံးခါန့ၣ် အပၢ်တဲ သးကဆှၢနၤလၢကၠိနီၤ ဖိသဒါဧၢနီၤ, ဝဲတဲပၢ်လၢထီၣ်ကၠိထီၣ်ကီၢ်မုၢ်အခိၣ်ဃိန့ၣ်နီၤ ပှၤတထံၣ်ညါန့ၣ်ဝဲန့ၣ် ကၠီၤကၢၣ်ဒိၣ်န့ၣ်ဒီးဝဲနီၣ်ဘၣ်က့ၤတၢ်ယံၤမး, ဝဲတဆိကမိၣ်လီၢ်ခံဘၣ်, ကဲ ဒီးမ့မ့ၢ်ကဒီးတဲဝဲသးကမၤအီၣ်က့ၤတၢ်ယါလီၤနီၤ. ပှၤကၠီၤကၢၣ်ဒိၣ်န့ၣ်မၤအီၣ်ဒၣ်ဒ်နတဲတနံၣ်ဘၣ်တနံၣ်နီၤ တဲတနံၣ်ဘၣ်တနံၣ် ယံာ်ထီၣ်ယံာ်ထီၣ်တဘျီညါန့ၣ်ဒီး ပှၤအံၤနီၤ အဝဲမၤအီၣ်ဝဲဒၣ်ဒီးန့ၢ်ညီဘုဖိဟုဖိဒုးနီၤ ဒီဒူၣ်ဒီထၢယံၤနီၤ, န့ၢ်ဝဲဒၣ်ဘုဖိဒီဒူၣ်ဒီထၢတဘျီညါန့ၣ် အဝဲဆါဝဲဒၣ်ဘုဖိဟုဖိသ့ၣ်တဖၣ်န့ၣ်နီၤ, ဝဲက့ၤန့ၢ်ကဒါကျိၣ်ဖိစ့ဖိယဲနီၤ, က့ၤန့ၢ်ကဒါကျိၣ်ဖိစ့ဖိဒုး အါထီၣ်အါထီၣ်ဝဲဒုးနီၤ ပှၤနီၤ အနံၣ်ယံာ်လါအါဝဲန့ၣ်နီၤ ပှၤကၠီၤကၢၣ်ဒိၣ်နီၤ တၢ်အိၣ်တၢ်ယံၤထီၣ်နတဲတစဲးဖိတစဲးဖိလံနီၤ, ဒ်သိးလၢတၢ်ထံတၢ်တီနီၤ လၢမူခိၣ်န့ၣ်နီၤ ဒီးအပၢ်န့ၣ်ကွၢ်ကၠိဝဲဒၣ်နီၤ ယဖိခွါဖိတဂၤဒုးနီၤ တထံၣ်ညါဒုးနီၤ ဖံးတၢ်မၤတၢ်တပှၢ်မုၢ်နီၤ တဟးရ့ဒီးတမူတကိးလၢၤယဲဘၣ်, မၤကဒါလၢအကစၢ်ကျိၤကျါလီၤမုၢ်နီၤ. ပှၤနီၤ ပၢ်ကွၢ်ထီၣ်ဝဲဒၣ်ဒုး အပၢ်နီၤ သူၣ်ဖှံသးညီနီၤ ဘၣ်ဃးလၢနတဲကၠီၤကၢၣ်ဒိၣ်နီၤ ပှၤအီၣ်တကူအီတလၢဘၣ်သ့ၣ်တဖၣ်န့ၣ်နီၤ ဝဲဟ့ၣ်အီၣ်ဝဲဒၣ်လၢဘုဘ့ၣ်ခၣ်သးနီၤ မၤစၢၤဝဲဒၣ်နီၤ. ပှၤနီၤ မ့မ့ၢ်လၢတမူတကိးလၢ မၤအၢမၤနးလၢပူၤကွံာ်သ့ၣ်တဖၣ်န့ၣ်နီၤ အဝဲတကွၢ်ဘူးဝဲဒၣ်မဲာ်လၢၤဘၣ်နီၤ. ပှၤသ့ၣ်တဖၣ်န့ၣ်နီၤ ဝဲသ့ၣ်ညါဝဲဒၣ်လံနီၤ ပှၤတဒူၣ်ပှၤတထၢနီၤ ယမၤဘျုးအီၤနာ်က့သ့ၣ်န့ၣ်နီၤ အဝဲသ့ၣ်ညါလၢနီၤ လၢအကဲဒၣ် ယတၢ်ဘျုးတၢ်ဖှိၣ်ဘၣ် အခိၣ်ဃိန့ၣ်နီၤ တဲဝဲသးတမၤဘျုးသးတမၤဖှိၣ်အီၤလၢၤဘၣ်နီၤ. သးသးကညီၤပှၤညီနာ်က့သ့ၣ်န့ၣ်နီၤ ပှၤတသးကညီၤသးဘၣ်နီၤ. ပှၤတထံၣ်ညါန့ၣ် ဝဲဆိကမိၣ်ဒီးဝဲတဲဒၣ်ယါနီၤ ဝဲတဟးတဲဒၣ်လၢတမူတကိးနၢ်ပူၤယဲဘၣ်နီၤ. ဝဲအိၣ်က့ၤဝဲဒၣ်နတဲဒၢးဖျၢၣ်တဂၤန့ၣ် ဝဲတအဲၣ်ဖိ ဝဲတအဲၣ်မါယဲဘၣ်နီၤ. မၤအီၣ်ဝဲဒၣ်တၢ်ယါန့ၣ်ဝဲန့ၣ် ကိးမုၢ်နံၤ နတဲကိးမုၢ်နံၤနီၤ. တထံၣ်ညါန့ၣ် နတဲကၠီၤကၢၣ်ဒိၣ်န့ၣ်နီၤ တဘၣ်ဟးဃ့အီၣ် တဘၣ်ဟးလိၣ်အီၣ်လၢၤဘၣ်နီၤ. ကဲဒိၣ်ကဲထီထီၣ်က့ၤဝဲဒၣ်ဒီး ဒ်သိးက့ၤဒၣ်နတဲအပၢ်လၢညါန့ၣ်နီၤ ကၠီၤကၢၣ်ဒိၣ်နီၤ ကၠီၤကၢၣ်ဒိၣ်လၢနတဲ ဖံးအီၣ်မၤအီၣ်တၢ်လၢလီၢ်ခံကတၢၢ်တၢ်န့ၣ်နီၤ အဂ့ၢ်အကျိၤနတဲကတၢၢ်လံနီၤ လၢအပူၤကွံာ်ဟီဒ်နီၤ အပၢ်န့ၣ်ကဆှၢအီၤလၢတၢ်ဘီၣ်တၢ်ညီန့ၣ်နီၤ ဝဲတမၤဘၣ်နီၤ. ခီဖျိလၢဝဲတကၠူအပၢ်ကလုၢ်ဘၣ်န့ၣ်နီၤ ဘၣ်မၤအီၣ်က့ၤဝဲတၢ်လၢနတဲအနးဖှီၣ်န့ၣ်လီၤနီၤ. ကဲနီၤ တၢ်တဲဖိတဖျၢၣ်န့ၣ် မ့ၢ်ကဲထီၣ်နီၤ တၢ်ဒိတၢ်တဲာ်လၢသုဂီၢ်ဒီးသုဟံးန့ၢ်အီၤလီၤနီၤ. ကၠီၤကၢၣ်ဒိၣ်အတၢ်တဲဖိတဖျၢၣ်နီၤ ကတၢၢ်ဖဲလီၤနီၤ တမူတကိးနီၤ မုၢ်ဂၢ်ဖါတံၢ်နီၤ ပုၢ်ဖိဝဲၢ်ဖိနီၤ လၢအဲၣ်ဘၣ်ယၤ လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ် ဘၣ်ဆၣ်ဒုးနီၤ တၢ်တဲဖိတဖျၢၣ်နီၤ ဝဲကဖုညီတစဲးဖိနီၤ. ဘၣ်ဆၣ်ဒုးနီၤ တဘၣ်တၢ်နီတမံၤဘၣ် တၢ်လၢပတဲဒၣ်ဒုးနီၤ ကအိၣ်ဒီးအဖုၣ်တနီၤ ဒီးအထီတနီၤနီၤ. ဒီးသုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤ ကၢ်လဲၣ်ကၢ်လီၤဒီးနီၤ သုဟဲကွဲးလီၤန့ၢ်ယၤလၢ comment ပူၤဒုးသ့လီၤနီၤ. ကဲနီၤ မ့မ့ၢ်တၢ်တဖျၢၣ်ဒုးနီၤ အဂ့ၢ်အကျိၤဒုးကတၢၢ်လံ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ, ကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤယတၢ်ဆၢဝါ ဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.